ဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲး သုအိၣ်ဆူၣ်အိၣ်ချ့လီၤမ့ၢ်ဧါ. တနံၤညါအံၤ ပစံးဘျုးဘၣ်ကစၢ်ယွၤဒိၣ်မးလၢ ပန့ၢ်ဘၣ်ဝဲဒၣ်တၢ်ခွဲးကယာ်ဘၣ် လၢပကမၤလိအကလုၢ်ကထါတၢ်မ့ၢ်တၢ်တီစီဆှံအဃိ, မ်ပဝဲဒၣ်ယွၤအဖိမုၣ်ဖိခွါကိးဒံကိးနီၢ်ဂၤဒဲး ပစံးသကိးကစၢ်ယွၤတၢ်ဘျုးန့ၣ်တက့ၢ်. ဒီးစံးဘျုးဘၣ်စ့ၢ်ကီးသုဝဲဒၣ်ဒီပုၢ်ဝဲၢ်မုၣ်ခွါ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး လၢသုဟံးန့ၢ်တၢ်ဆၢကတီၢ် လၢသုကွၢ် ဒီးဒိကနၣ်ကစၢ်ယွၤအကလုၢ်ကထါဝဲအံၤအဃိ, မ်ယွၤဆိၣ်ဂ့ၤသုကိးဒံကိးနီၢ်ဂၤဒဲးတက့ၢ်. တနံၤညါအံၤ ပကမၤလိကစၢ်ယွၤအကလုၢ်ကထါန့ၣ်လီၤ. ဒီးတချုးလၢပမၤလိဒံးကစၢ်ယွၤအကလုၢ်ကထါဒံးဘၣ်ဒီး ပကဘါထုကဖၣ်. ပၢ်ယွၤလၢမူခိၣ်ဧၢ, ပစံးနၤတၢ်ဘျုးဒိၣ်မးလီၤ. တနံၤညါအံၤ ပဝဲနဖိမုၣ်ဖိခွါသ့ၣ်တဖၣ် ပကမၤလိနကလုၢ်ကထါတၢ်မ့ၢ်တၢ်တီစီဆှံသ့ၣ်တဖၣ်လီၤ. အိးထီၣ်ပသး ဒ်သိးပကနၢ်ပၢၢ်, မၤစၢၤပှၤ ဒ်သိးပကမူထွဲ, ဒ်သိးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှၤဒီးကကဲထီၣ်တၢ်လၤကပီၤလၢနဂီၢ်န့ၣ် မၤစၢၤတက့ၢ်. ပဃ့ဒီးပစံးနဖိခွါယ့ၣ်ၡူးခရံာ်မ့ၢ်ပၢ်ကစၢ်လၢမူခိၣ်, အၤမ့ၣ်. ဒီးကစၢ်ယွၤအကလုၢ်ကထါလၢတနံၤညါအံၤ ပကမၤလိန့ၣ်ဒီး ဒ်ပထံၣ်ဘၣ်ဖဲအံၤအသိးန့ၣ်လီၤ. နမ့မ့ၢ်ဒုးနဲၣ်ယၤတၢ်အုၣ်သး, ဒီးပှၤတဂၤဖဲန့ၣ်တဲဝဲဒၣ် တၢ်ဂီၤဖဲန့ၣ်, ဒုးနဲၣ်ယၤတၢ်အုၣ်သး, ဒီးကစၢ်ခရံာ်တဲဝဲ ဟဲ ယကဒုးနဲၣ်နၤ. ဘၣ်မနုၤဃိယဃုထၢတၢ်ဂ့ၢ်အဝဲအံၤလဲၣ်န့ၣ်ဒီး, ကစၢ်ယ့ၣ်ၡူးခရံာ်ဖဲလၢအမူလၢဟီၣ်ခိၣ်အဆၢကတီၢ်, ဖဲလၢအဝဲမၤတၢ်သးခုကစီၣ်အဆၢကတီၢ်န့ၣ်, ပှၤအါဒံအါဂၤ, တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်, ဒီးကမျၢၢ်သ့ၣ်တဖၣ်, ပှၤကရၢကရိသ့ၣ်တဖၣ်, ဃ့ဆူၣ်အီၤ ဒ်သိးအကဒုးနဲၣ်အီၤလၢတၢ်အုၣ်အသးသ့ၣ်တဖၣ်န့ၣ်လီၤ. အဃိဒီးသုဝဲဒၣ်ယွၤအဖိမုၣ်ဖိခွါသ့ၣ်တဖၣ်စ့ၢ်ကီး, ဘၣ်သ့ၣ်သ့ၣ် သုကကွၢ်ဆၢၣ်မဲာ်ဘၣ် တၢ်ဃ့ဆူၣ်အဝဲအံၤသ့ၣ်သ့ၣ်န့ၣ်လီၤ. အဃိဒီးပကကွၢ်ဝဲဒၣ် ကစၢ်ယွၤအကလုၢ်ကထါတနံၤညါအံၤန့ၣ်တက့ၢ်. ဒီးပကကွၢ်ဝဲဒၣ်ပှၤတဘျုးဒံတဘျုးဂၤ လၢအဃ့ဆူၣ်ဝဲဒၣ်ကစၢ်ယ့ၣ်ၡူးခရံာ် ဘၣ်ဃးဒီးတၢ်အုၣ်အသးတခါအံၤန့ၣ်လီၤ. ကစၢ်ယ့ၣ်ၡူး ဘၣ်တၢ်ဃ့ကိၢ်ဃ့ဂီၤအီၤလၢပှၤတဘျုးဒံတဘျုးဂၤ, ဒ်သိးအကဒုးနဲၣ်တၢ်အုၣ်သး, ဘၣ်ထွဲဒီးတၢ်လၢအတဲဝဲတဖၣ် မ့ၢ်အမ့ၢ်အတီဧါ, တမ့ၢ်အမ့ၢ်အတီဧါန့ၣ်လီၤ. နၤစ့ၢ်ကီး ဘၣ်သ့ၣ်သ့ၣ် နကကွၢ်ဆၢၣ်မဲာ်ဘၣ်စ့ၢ်ကီး တၢ်တမံၤဃီဒ်ကစၢ်ခရံာ်ဘၣ်ကွၢ်ဆၢၣ်မဲာ်ဝဲအသိးန့ၣ်လီၤ. ပကကွၢ်ဝဲဒၣ် ပှၤတၢတဂၤန့ၣ်တက့ၢ်. ပှၤတၢတဂၤန့ၣ် မ့ၢ်ဝဲဒၣ်မုၣ်ကီၤလံၢ်န့ၣ်လီၤ. ဒီးမုၣ်ကီၤလံၢ်တဲဝဲဒၣ်, နမ့မ့ၢ်ယွၤအဖိခွါန့ၣ် ဒုးကဲထီၣ်လၢာ်လၢကိၣ်တ့ၢ်လီၤနသးဖဲအံၤ ဘူၣ်ထီၣ်ဘါထီၣ်ယၤ. အဝဲအံၤကဲထီၣ်အသးဖဲလၢ ကစၢ်ယ့ၣ်ၡူးခရံာ်လဲၤဒုၣ်တၢ်အီၣ်တၢ်အီ, ဒီးဒုၣ်တၢ်အီၣ်တၢ်အီ ဘူးဝံၤအဆၢကတီၢ်ဖဲန့ၣ်လီၤ. မုၣ်ကီၤလံၢ်လ့ပစီအီၤ ဒ်သိးဒီးအကဒုးနဲၣ်တၢ်အုၣ်အသးသ့ၣ်တဖၣ်န့ၣ်လီၤ. ဒီးပကကွၢ်ဝဲဒၣ်လံာ်စီဆှံန့ၣ်တက့ၢ်. မးသဲအဆၢဒိၣ် 4 ဆၢဖိ 3, ဒီးပှၤလ့ပစီတၢ်တဂၤန့ၣ် ဟဲဆူအအိၣ်, ဒီးစံးဝဲဒၣ်, နမ့မ့ၢ်ယွၤအဖိခွါဒီး စံးတၢ်ဒ်သိးလၢၢ်တဖၣ်အံၤကကဲထီၣ်ကိၣ်တက့ၢ်. လံာ်စီဆှံ 2 ဆၢ 10, မးသဲအဆၢဒိၣ် 4 အဆၢဖိ 6, ဒီးစံးဘၣ်အီၤ, နမ့မ့ၢ်ယွၤအဖိခွါဒီး တ့ၢ်လီၤနသးတက့ၢ်. အဂ့ၢ်ဒ်အံၤ, တၢ်ကွဲးအသးလၢ အကမၤလိာ်အကလူးတဖၣ်လၢနဂ့ၢ်နကျိၤ, ဒီးအဝဲသ့ၣ်ကစိာ်နၤလၢအစုလိၤ, ဒ်သိးနခီၣ်သုတဘၣ်ထံးဒီးလၢၢ်တဂ့ၤလီၤ. အဝဲပထံၣ်န့ၢ်လၢဖဲအံၤကစၢ်ယ့ၣ်ၡူးခရံာ်ဘၣ်တၢ်လ့ပစီလၢမုၣ်ကီၤလံၢ်န့ၣ်လီၤ. ဒီးအဝဲဖီလာ်လံာ်စီဆှံလၢမးသဲအဆၢဒိၣ် 4 အဆၢဖိ 6 အံၤန့ၣ်ဒီး, အဝဲဒုၣ်ဒါမုၣ်ကီၤလံၢ်စ့ၢ်ကီး အဝဲသူဝဲဒၣ်ကစၢ်ယွၤအကလုၢ်ကထါ လၢဖဲအလ့ပစီကစၢ်ယ့ၣ်ၡူးခရံာ်အဆၢကတီၢ်န့ၣ်လီၤ. အဃိဒီးပကကွၢ်ဝဲဒၣ်လံာ်စီဆှံတၢ်အုၣ်အသး ဘၣ်ထွဲဒီးလၢကစၢ်ယ့ၣ်ၡူးခရံာ် မ့ၢ်ယွၤအဖိခွါဧါ, တမ့ၢ်ယွၤအဖိခွါဧါလဲၣ်န့ၣ်တက့ၢ်. တၢ်အုၣ်သး, မးသဲအဆၢဒိၣ် 3 ဆၢဖိ 17, ဒီးကွၢ်ကွၢ်, တၢ်ကလုၢ်သီၣ်လၢမူခိၣ်ဒီးစံးဝဲဒၣ်, အဝဲတဂၤအံၤမ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢအီၤန့ၣ်လီၤ. အဝဲအံၤမ့ၢ်ကစၢ်ယွၤတဲတၢ်ဂ့ၢ်ဘၣ်ဃးဒီးလၢ ကစၢ်ယ့ၣ်ၡူးခရံာ်အံၤ မ့ၢ်ဝဲဒၣ်ယွၤအဖိခွါနီၢ်နီၢ်န့ၣ်လီၤ. ပှၤခံဂၤတဂၤ, ပှၤယူဒၤဖိတဲဝဲ, နမ့မ့ၢ်ခရံာ်န့ၣ် တဲပှၤလီၤတံၢ်လီၤဆဲးမး. လံာ်စီဆှံ ယိၤဟၣ်အဆၢဒိၣ် 10 အဆၢဖိ 24, မၤသးဒ်န့ၣ်ဒီး ပှၤယူဒၤဖိဟဲအိၣ်ဝးတရံးအီၤဒီးစံးဘၣ်အီၤ, နဲဒၣ်အံၤ နကမၤဒ့ဒီပသးဆံးယံာ်လဲၣ်. နမ့မ့ၢ်ခရံာ်ဒီး စံးဘၣ်တဲဘၣ်ပှၤစၢၤဆၢဖံးကလးတက့ၢ်. အဝဲအံၤကဲထီၣ်အသး ဖဲလၢကစၢ်ယ့ၣ်ၡူးခရံာ်မၤတၢ်သးခုကစီၣ်အဆၢကတီၢ်န့ၣ်လီၤ. ဒီးပှၤယူဒၤဖိအါဒံအါဂၤအိၣ်ဝးတရံးအီၤဒီးတဲအီၤ, နမ့မ့ၢ်ခရံာ်ဒီးတဲဘၣ်ပှၤစၢၤဆၢဖံးကလးမး, မ့ၢ်နကမၤဒ့ဒီပသးဆံးယံာ်လဲၣ်. ဒီးပကကွၢ်ဝဲဒၣ် လံာ်စီဆှံတၢ် အုၣ်အသး ဘၣ်ဃးဒီးလၢယ့ၣ်ၡူးအံၤ မ့ၢ်ခရံာ်ဧါ တမ့ၢ်ခရံာ်ဧါန့ၣ်တက့ၢ်. တၢ်အုၣ်အသး, ယိၤဟၣ်အဆၢဒိၣ် 10 အဆၢဖိ 25 ဒီး 36, ဒီးယ့ၣ်ၡူးကတိၤဆၢအီၤ, ယစံးဘၣ်တဲဘၣ်တ့ၢ်သု, ဒီးသုတနာ်ဘၣ်သုဝဲဘၣ်. တၢ်မၤလၢယမၤလၢယပၢ်အမံၤတဖၣ်န့ၣ် အုၣ်အသးလၢယဂ့ၢ်ယကျိၤလီၤ. ပှၤလၢပၢ်ပာ်စီဆှံအီၤ, ဒီးမၢလီၤအီၤဆူဟီၣ်ခိၣ်တဂၤမ့ၢ်စံးဝဲဒၣ်, ယဲဒၣ်အံၤ ယမ့ၢ်ယွၤအဖိခွါဒီး မ့ၢ်သုစံးလၢအဒုၣ်ဒွဲၣ်ယွၤန့ၣ်ဧါ. ဒီးဖျါလၢဖဲအံၤန့ၣ် ကစၢ်ယ့ၣ်ၡူးခရံာ်တဲဘၣ်အဝဲသ့ၣ်ဝံၤလၢ အဝဲမ့ၢ်ဝဲဒၣ်ခရံာ်န့ၣ်လီၤ. ဒီးအဝဲသ့ၣ်တကနၣ်ဝဲဒၣ်ဘၣ်. ပှၤသၢဂၤတဂၤ, ပှၤလုၢ်တၢ်အခိၣ်တဲဝဲ, နမ့မ့ၢ်အံၣ်စရ့လးအစီၤပၤန့ၣ် ဟဲက့ၤလီၤလၢထူၣ်စုညါအလိၤ. ဒီးဖဲကစၢ်ယ့ၣ်ၡူးခရံာ်ဘၣ်တၢ်ပျၢ်ထီလၢထူၣ်စုညါလိၤအဆၢကတီၢ်န့ၣ်ဒီး, ပှၤလုၢ်တၢ်အခိၣ်ကွၢ်ဃီၤဆူ ကစၢ်ယ့ၣ်ၡူးခရံာ်ဒီးအဝဲကိးသတြီဆူကစၢ်ယ့ၣ်ၡူးခရံာ်ဒီးတဲဝဲဒၣ်, နမ့မ့ၢ်အံၣ်စရ့လးအစီၤပၤန့ၣ် ဟဲက့ၤလီၤ, ဟဲက့ၤလီၤလၢထူၣ်လိၤန့ၣ်ဒီး ပကနာ်နၤန့ၣ်လီၤ. ပကကွၢ်လံာ်စီဆှံ, မးသဲအဆၢဒိၣ် 27 အဆၢဖိ 42, မ့မ့ၢ်အုၣ်က့ၤခီၣ်က့ၤအသးဒၣ်ဝဲတသ့ဘၣ်. မ့မ့ၢ်အံၣ်စရ့လးအစီၤပၤဒီး မ်အဟဲက့ၤလီၤခဲကနံၣ်အံၤလၢထူၣ်စုညါအလိၤတက့ၢ်, ဒီးပကနာ်အီၤလီၤ. ဒီးပကွၢ်ဝဲဒၣ်တၢ်အုၣ်အသး ဘၣ်ဃးဒီးယ့ၣ်ၡူးအံၤ မ့ၢ်အံၣ်စရ့လးအစီၤပၤ တမ့ၢ်ဧါလဲၣ်န့ၣ်တက့ၢ်. တၢ်အုၣ်အသး, ယိၤဟၣ်အဆၢဒိၣ် 1 အဆၢဖိ 46, ဒီးစီၤနၤသနံလးကတိၤဆၢတၢ်ဒီးစံးဘၣ်အီၤ, ရၤဘံဧၢ, နဲဒၣ်အံၤနမ့ၢ်ယွၤအဖိခွါ, နမ့ၢ်အံၣ်စရ့လးအစီၤပၤလီၤ. လူၤကၣ်အဆၢဒိၣ် 23 အဆၢဖိ 38, ဒီးလံာ်ဒုးနဲၣ်တၢ်အိၣ်ကွဲးအသးလၢ ဟ့လ့ၣ်အကျိာ်, ဒီးရိမ့ၤအကျိာ်, ဒီးဧ့ၤဘြံၤအကျိာ်, ဘၣ်စဲးထီၣ်လၢအဖီခိၣ်, အအံၤတဂၤမ့ၢ်ယူဒၤဖိအစီၤပၤလီၤ. ဒီးလံာ်စီဆှံအုၣ်တ့ၢ်အသးလၢ ယ့ၣ်ၡူးအံၤမ့ၢ်ယူဒၤဖိအစီၤပၤန့ၣ်လီၤ. ဒီးပကွၢ်ဝဲဒၣ်ပှၤလွံၢ်ဂၤတဂၤ, ပှၤလဲၤဘၣ်အတီတဖၣ်တဲ, နမ့မ့ၢ်ယွၤအဖိခွါန့ၣ် ဟဲက့ၤလီၤလၢထူၣ်စုညါအလိၤ. အဝဲအံၤကဲထီၣ်စ့ၢ်ကီးအသးဖဲ ကစၢ်ယ့ၣ်ၡူးခရံာ်ဘၣ်တၢ်ပျၢ်ထီလၢထူၣ်စုညါအလိၤအဆၢကတီၢ်န့ၣ်ဒီး, ပှၤလဲၤဝံၤလဲၤဝီၤတၢ်ဖဲန့ၣ်တဖၣ် အဝဲကွၢ်ဃီၤဆူကစၢ်ယ့ၣ်ၡူးခရံာ်ဒီး အဝဲကတိၤစ့ၢ်ကီးတၢ်ကတိၤအဝဲအံၤန့ၣ်လီၤ. ဒီးပကကွၢ်ဝဲဒၣ်လံာ်စီဆှံန့ၣ်တက့ၢ်. မးသဲအဆၢဒိၣ် 27 အဆၢဖိ 39 တုၤလၢ 40, ဒီးပှၤလ့ၣ်လိၤလ့ၣ်ထီၣ်တဖၣ်န့ၣ် ကျၢၤကျါအခိၣ်ဒီး ဒုၣ်ဒွဲၣ်အီၤ, ဒီးစံးဝဲဒၣ်, ပှၤလၢအမၤလီၤပှီၢ်ကွံာ်တၢ်လုၢ်ဟံၣ်, ဒီးမၤထီၣ်က့ၤဝဲလၢသၢနံၤအတီၢ်ပူၤတဂၤဧၢ, အုၣ်က့ၤခီၣ်က့ၤနသးတက့ၢ်. နမ့မ့ၢ်ယွၤအဖိခွါဒီး ဟဲက့ၤလီၤလၢထူၣ်စုညါအလိၤတက့ၢ်. အဝဲအံၤမ့ၢ်စ့ၢ်ကီးပှၤလၢအလဲၤထီၣ်အလ့ၣ်ထီၣ်လ့ၣ်လိၤသ့ၣ်တဖၣ် အဝဲတဲဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ဒီးပကကွၢ်ဝဲဒၣ်လံာ်စီဆှံအုၣ်အသးလၢကစၢ်ယ့ၣ်ၡူးခရံာ်အံၤအဂ့ၢ်အကျိၤန့ၣ်တက့ၢ်. တၢ်အုၣ်အသး, မးသဲအဆၢဒိၣ် 27 အဆၢဖိ 54, ဒီးတုၤပှၤသုးဖိ 100 အခိၣ်တဂၤ, ဒီးပှၤအိၣ်ဒီးအီၤတဖၣ် လၢအပၢယ့ၣ်ၡူးန့ၣ် ထံၣ်လၢဟီၣ်ခိၣ်ဟူးဝးဝဲ, ဒီးတၢ်မၤအသးတဖၣ်န့ၣ်ဒီး သူၣ်ပျံၤသးဖုးဝဲဒိၣ်မးဒီးစံးဝဲဒၣ်, အအံၤတဂၤမ့ၢ်မးယွၤအဖိခွါနီၢ်နီၢ်လီၤ. ကစၢ်ယ့ၣ်ၡူးခရံာ်ဖဲလၢအသံဒီးဘၣ်တၢ်လဲၤပာ်အီၤလၢ တၢ်သွၣ်ခိၣ်အဆၢကတီၢ်န့ၣ် ဘၣ်တၢ်ခိးစ့ၢ်ကီးလၢပှၤသုးဖိသ့ၣ်တဖၣ်န့ၣ်လီၤ. ဒီးဖဲန့ၣ်ဒီး ကစၢၢ်ကလိဟူး ဟီၣ်ခိၣ်ဟူးဝးဆှဲးစိး, ဒီးအဝဲသ့ၣ်တဲဝဲဒၣ်လၢအအံၤတဂၤအံၤ မ့ၢ်ယွၤအဖိခွါနီၢ်နီၢ်န့ၣ်လီၤ. ဒီးပကွၢ်ဒၣ်ပှၤဆူမဲာ်ညါအသီတဂၤ, ပှၤပၢတၢ်တဖၣ်တဲဝဲ, နမ့မ့ၢ်ခရံာ်န့ၣ် ပျဲအကစၢ်မၤပူၤဖျဲးလီၤက့ၤအသး. အဝဲအံၤကဲထီၣ်အသးဒီးကစၢ်ယ့ၣ်ၡူးခရံာ် ဖဲလၢကစၢ်ယ့ၣ်ၡူးခရံာ်ဘၣ်တၢ်ပျၢ်ထီအီၤအဆၢကတီၢ်န့ၣ်လီၤ. အဃိဒီးပှၤခိၣ်ပှၤနၢ်သ့ၣ်တဖၣ် ကွၢ်ကၠိဆူကစၢ်ယ့ၣ်ၡူးခရံာ်ဒီးတဲဝဲဒၣ်, နမ့မ့ၢ်ခရံာ်န့ၣ် နမၤပူၤဖျဲးလီၤက့ၤနသးတသ့ဘၣ်ဧါ. ဒီးပကကွၢ်ဝဲဒၣ်လံာ်စီဆှံန့ၣ်တက့ၢ်. လူၤကၣ်အဆၢဒိၣ် 23 အဆၢဖိ 35, ဒီးပှၤဂီၢ်မုၢ်အိၣ်ဆၢထၢၣ်ကွၢ်တၢ်တကူာ်သ့ၣ်လီၤ. ဒီးပှၤတဖၣ်န့ၣ်, ဒီးပဒိၣ်ပပှၢ်တဖၣ်န့ၣ် ဒုၣ်ဒွဲၣ်တၢ်ဒီးစံးဝဲဒၣ်, အုၣ်က့ၤခီၣ်က့ၤပှၤဂၤလီၤ. အဝဲဒၣ်မ့မ့ၢ်ခရံာ်, ပှၤလၢယွၤဃုထၢအီၤတဂၤဒီး, မ်အအုၣ်က့ၤခီၣ်က့ၤဒၣ်အသးတက့ၢ်. အဝဲအံၤမ့ၢ်ဝဲဒၣ်ပှၤကဲခိၣ်ကဲနၢ်သ့ၣ်တဖၣ် အဝဲကွၢ်ဆူကစၢ်ယ့ၣ်ၡူးခရံာ်ဒီး အဝဲတဲဘၣ်ကစၢ်ယ့ၣ်ၡူးခရံာ်, ပှၤအံၤတဲလၢအုၣ်က့ၤခီၣ်က့ၤပှၤဂၤသ့ဒီးအုၣ်က့ၤခီၣ်က့ၤကစၢ်သးတသ့ဘၣ်. ဒီးပကကွၢ်ဝဲဒၣ်တၢ်အုၣ်အသးဘၣ်ထွဲဒီးလၢယ့ၣ်ၡူးအံၤ အုၣ်ကဲၤခီၣ်ကဲၤကစၢ်သးသ့တသ့လဲၣ်န့ၣ်တက့ၢ်. တၢ်အုၣ်အသး, ယိၤဟၣ်အဆၢဒိၣ် 8 အဆၢဖိ 54, ယ့ၣ်ၡူးစံးဆၢဝဲဒၣ်, ယဲဒၣ်အံၤ ယမ့ၢ်မၤလၤကပီၤလီၤယသးဒီး ယလၤကပီၤန့ၣ် မ့ၢ်တၢ်ကလီကလီလီၤ. ပှၤလၢအမၤလၤကပီၤယၤ မ့ၢ်ယပၢ်လၢသုစံးလၢအမ့ၢ်သုကစၢ်လီၤ. တၢ်အုၣ်အသးအိၣ်ဖျါဝဲဒၣ်ရှဲရှဲလၢယ့ၣ်ၡူးအံၤမ့ၢ်ယွၤအဖိခွါန့ၣ်လီၤ. ဒီးပကကွၢ်ဝဲဒၣ်ပှၤဆူတၢ်မဲာ်ညါအသီတဂၤန့ၣ်တက့ၢ်. ပှၤဖၤရံၤၡဲတဖၣ်တဲဝဲ, အဝဲမ့မ့ၢ်ဝံန့ၣ် အဝဲကြၢးသ့ၣ်ညါပှၤတၢ်ဒဲးဘးဖိ. တၢ်အံၤကဲထီၣ်အသးတဘျီဖဲလၢကစၢ်ယ့ၣ်ၡူးခရံာ်အိၣ်လၢဟံၣ်ပူၤ, ဒီးအဝဲကတိၤတၢ်အဆၢကတီၢ်န့ၣ်ဒီး ပိာ်မုၣ်တဂၤဟဲ, ဒီးအဝဲ ပတဲယၤလဲၣ် တီၢ်လီၤကဒွံအကျိာ် ဒီးအဝဲဟီၣ်ဝဲဒၣ်လၢယ့ၣ်ၡူးအခီၣ်လိၤန့ၣ်လီၤ. ဒီးပှၤဖၤရံၤၡဲသ့ၣ်တဖၣ်တဲဝဲဒၣ် ကစၢ်ယ့ၣ်ၡူးခရံာ်, ပှၤအံၤမ့မ့ၢ်ဝံဒီးကြၢးသ့ၣ်ညါပှၤတၢ်ဒဲးဘးဖိလီၤ. အဃိဒီးပကကွၢ်ဝဲဒၣ်လံာ်စီဆှံန့ၣ်တက့ၢ်. လူၤကၣ်အဆၢဒိၣ် 7 အဆၢဖိ 39, ဒီးပှၤဖၤရံၤၡဲလၢအကိးအီၤတဂၤန့ၣ် ထံၣ်ဘၣ်, ဒီးစံးလၢအသးကံၢ်ပူၤ, အဝဲတဂၤအံၤ မ့မ့ၢ်ဝံဒီး ပိာ်မုၣ်လၢအထိးဘၣ်အီၤတဂၤအံၤ မ့ၢ်ပှၤဒ်လဲၣ်ဒ်လဲၣ်န့ၣ် ကသ့ၣ်ညါတ့ၢ်ဝဲလီၤ. အဂ့ၢ်ဒ်အံၤ, မ့ၢ်ပှၤတၢ်ဒဲးဘးဖိလီၤ. ဒီးပကကွၢ်ဝဲဒၣ်လံာ်စီဆှံတၢ်အုၣ်အသးန့ၣ်တက့ၢ်. တၢ်အုၣ်အသး, ယိၤဟၣ်အဆၢဒိၣ် 2 အဆၢဖိ 24, ဘၣ်ဆၣ်ဒီးယ့ၣ်ၡူးတသန့ၤအသးလၢအီၤဘၣ်. အဂ့ၢ်ဒ်အံၤ, သ့ၣ်ညါတၢ်ခဲလၢာ်. ဒီးလံာ်စီဆှံခံဆၢတဆၢ, လူၤကၣ်အဆၢဒိၣ် 19 အဆၢဖိ 10, အဂ့ၢ်ဒ်အံၤ, ပှၤကညီဖိခွါအံၤ ဟဲလီၤဝဲဒ်သိးကဃုန့ၢ်, ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်လီၤ. ပှၤလုၢ်တၢ်အခိၣ်တဲဝဲ, နမ့မ့ၢ်ခရံာ်ယွၤအဖိခွါန့ၣ် ဆိၣ်လီၤနသး. အဝဲအံၤဖဲလၢတၢ်ဖီၣ်ကစၢ်ယ့ၣ်ၡူးခရံာ်အဆၢကတီၢ်ဒီးတၢ်သမံသမိးအဆၢကတီၢ်န့ၣ်, ပှၤလုၢ်တၢ်အခိၣ်သ့ၣ်တဖၣ် ဃ့ကိၢ်ဃ့ဂီၤဃ့ဆူၣ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ဒီးပကကွၢ်အဝဲသ့ၣ်အတၢ်ကတိၤလၢလံာ်စီဆှံအပူၤန့ၣ်တက့ၢ်. မးသဲအဆၢဒိၣ် 26 အဆၢဖိ 63, ဒီးယ့ၣ်ၡူးအိၣ်ဘှီၣ်ကလာ်လီၤ. ဒီးပှၤလုၢ်တၢ်အခိၣ်ကတိၤတၢ် ဒီးစံးဘၣ်အီၤ, နမ့ၢ်ယွၤအဖိခွါခရံာ်န့ၣ်ဧါ. တမ့ၢ်ဘၣ်လဲၣ်န့ၣ်, ဒ်သိးနကစံးဘၣ်ပှၤဒီး ယမၢနဆိၣ်တၢ်လၢယွၤလၢအမူဝဲအမဲာ်ညါလီၤ. ဒီးပကကွၢ်ဝဲဒၣ်တၢ်အုၣ်အသး ဘၣ်ထွဲဒီးလၢယ့ၣ်ၡူးအံၤန့ၣ်တက့ၢ်. တၢ်အုၣ်အသး, မးသဲအဆၢဒိၣ် 26 အဆၢဖိ 64, ဒီးယ့ၣ်ၡူးစံးဘၣ်အီၤ, နစံးတၢ်လံ. လၢန့ၣ်အမဲာ်ညါ ယစံးဘၣ်တဲဘၣ်သုအံၤ, တုၤအံၤဆူညါ သုကထံၣ်ပှၤကညီဖိခွါအံၤ ဆ့ၣ်နီၤဝဲလၢတၢ်စိအကမီၤအစုထွဲတခီ, ဒီးဟဲလီၤလၢမူခိၣ်အတၢ်အၢၣ်လိၤလီၤ. လံာ်စီဆှံခံဆၢတဆၢ, လူၤကၣ်အဆၢဒိၣ် 23 အဆၢဖိ 42, ဒီးစံးဘၣ်ယ့ၣ်ၡူး, ကစၢ်ဧၢ, တုၤနဟဲလၢနဘီနမုၢ်အပူၤဒီး သ့ၣ်နီၣ်ထီၣ်က့ၤယၤတက့ၢ်. အဃိန့ၣ်ဒီး ယ့ၣ်ၡူးအံၤမ့ၢ်ခရံာ်န့ၣ်လီၤ. ယ့ၣ်ၡူးအံၤမ့ၢ်ယွၤအဖိခွါန့ၣ်လီၤ. ဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, ဒ်ကစၢ်ယ့ၣ်ၡူးခရံာ်ဘၣ်ကွၢ်ဆၢၣ်မဲာ်တၢ်ဝဲအံၤအသိးန့ၣ်ဒီး, ဘၣ်သ့ၣ်သ့ၣ်သုဝဲဒၣ်စ့ၢ်ကီး သုကဘၣ်ကွၢ်ဆၢၣ်မဲာ်သ့ၣ်သ့ၣ်န့ၣ်လီၤ. ဖဲပကဲဝဲဒၣ်ပှၤစူၢ်က့ၤနာ်က့ၤတၢ်အဆၢကတီၢ်န့ၣ်ဒီး, အါဘျီ ပှၤလၢပခိၣ်ပဃၢၤသ့ၣ်တဖၣ်မ့ၢ်ဂ့ၤ, ပှၤစူၢ်က့ၤနာ်က့ၤတၢ်ကဒဲကဒဲဒီးပှၤမ့ၢ်ဂ့ၤ, အါဘျီအဲၣ်ဒိးမၤကွၢ်ဝဲဒၣ်ပှၤန့ၣ်လီၤ. အဝဲကတဲဝဲဒၣ်လၢ နမ့မ့ၢ်ပှၤခရံာ်ဖိန့ၣ်, နမ့မ့ၢ်ပှၤစူၢ်က့ၤနာ်က့ၤတၢ်န့ၣ်, နမ့ၢ်ဒိးကိးလီၤနသးလၢပှၤခရံာ်ဖိန့ၣ်, နမ့ၢ်ဒိးကိးလီၤနသးလၢပှၤစူၢ်က့ၤနာ်က့ၤတၢ်န့ၣ်, ဘၣ်သ့ၣ်သ့ၣ်တၢ်သံကွၢ်ဝဲအံၤ သုကဘၣ်သဂၢၢ်ဘၣ်အီၤသ့ၣ်သ့ၣ်န့ၣ်လီၤ. သုမ့ၢ်ဘၣ်သဂၢၢ်ဘၣ်တၢ်သံကွၢ်အဝဲန့ၣ်, သ့ၣ်နီၣ်ထီၣ်လၢကစၢ်ယ့ၣ်ၡူးခရံာ်စ့ၢ်ကီးဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ်လီၤ. လံာ်စီဆှံအုၣ်အသးလၢလၢပှဲၤပှဲၤလၢ ယ့ၣ်ၡူးအံၤမ့ၢ်ယွၤအဖိခွါန့ၣ်လီၤ. လံာ်စီဆှံအုၣ်အသးလၢလၢပှဲၤပှဲၤလၢ ယ့ၣ်ၡူးအံၤမ့ၢ်ခရံာ်န့ၣ်လီၤ. လံာ်စီဆှံအုၣ်အသးလၢလၢပှဲၤပှဲၤလၢ ယ့ၣ်ၡူးအံၤသံသၢသီဒီးသမူထီၣ်က့ၤန့ၣ်လီၤ. တလိၣ်ပလိၣ်ဘၣ်တၢ်အုၣ်အသးလၢအဂုၤအဂၤသ့ၣ်တဖၣ်လၢၤဘၣ်. လံာ်စီဆှံကွဲးအသးလၢလၢပှဲၤပှဲၤလၢ မုၢ်တနံၤဖဲနစူၢ်က့ၤနာ်က့ၤယ့ၣ်ၡူးခရံာ်န့ၣ်, နကဲထီၣ်ဝဲဒၣ်ယွၤအဖိ န့ၣ်လီၤ. လံာ်စီဆှံကွဲးအသးလၢလၢပှဲၤပှဲၤလၢ မုၢ်တနံၤဖဲလၢနစူၢ်က့ၤနာ်က့ၤယ့ၣ်ၡူးခရံာ်န့ၣ် နအိၣ်ဒီးတၢ်မူအထူအယိာ်န့ၣ်လီၤ. လံာ်စီဆှံအုၣ်အသးလၢလၢပှဲၤပှဲၤလၢ မုၢ်တနံၤဖဲနစူၢ်က့ၤနာ်က့ၤယ့ၣ်ၡူးန့ၣ် နတဘၣ်တၢ်စံၣ်ညီၣ်လီၤထူလီၤယိာ်ဘၣ်. အဃိဒီးဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးသ့ၣ်ဧၢ, ပကြၢးနာ်ဝဲဒၣ်လံာ်စီဆှံ, ပကြၢးအိၣ်မူ, ပကြၢးပာ်ဂံၢ်ပာ်ဘါဝဲဒၣ်လံာ်စီဆှံ ဒိၣ်န့ၢ်ဒံး ပပာ်ဂံၢ်ပာ်ဘါပှၤဂုၤပှၤဂၤတက့ၢ်န့ၣ်လီၤ. ဘၣ်မနုၤအဃိန့ၣ် လံာ်စီဆှံအုၣ်အသးလၢလၢပှဲၤပှဲၤလၢပအဘၣ်ထွဲဒီးပှၤလၢစူၢ်က့ၤနာ်က့ၤယ့ၣ်ၡူးခရံာ်သ့ၣ်တဖၣ်မ့ၢ်ဂ့ၤ, ဒီးလံာ်စီဆှံအုၣ်အသးလၢလၢပှဲၤပှဲၤလၢယ့ၣ်ၡူးအံၤမ့ၢ်မတၤလဲၣ်န့ၣ်တက့ၢ်. ဒီးပတဲပျးနၤဝံၤလံ. အဃိန့ၣ်ဒီး ဖဲပစူၢ်က့ၤနာ်က့ၤယ့ၣ်ၡူးခရံာ်အံၤ ပတလိၣ်သးဒ့ဒီမ့ၢ်ဂ့ၤ, ပတလိၣ်ပျံၤတၢ်ဖုးတၢ်မ့ၢ်ဂ့ၤဘၣ်. ပတလိၣ်ဒုးနဲၣ်စ့ၢ်ကီးတၢ်အုၣ်အသးသ့ၣ်တဖၣ်မ့ၢ်ဂ့ၤန့ၣ်ဘၣ်. ပှၤလၢအမ့ၢ်အဲၣ်ဒိးသ့ၣ်ညါဝဲဒၣ်သ့ၣ်တဖၣ် ဒီးပှၤလၢအမ့ၢ်အဲၣ်ဒိးထံၣ်တၢ်အုၣ်အသးသ့ၣ်တဖၣ်န့ၣ် လံာ်စီဆှံအိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. ပကဒုးနဲၣ်သကိးလၢလံာ်စီဆှံတၢ်မ့ၢ်တၢ်တီန့ၣ်တက့ၢ်. ဒီးတၢ်ကတိၤလၢခံကတၢၢ်, မ်ပကတီဒီးပတလးမူးပိာ်ခွါ လၢအမ့ၢ်ကစၢ်ယ့ၣ်ၡူးခရံာ် လၢအအဲၣ်ပှၤတုၤအသံလၢပဂီၢ်တဂၤအံၤ, တုၤတၢ်လၢတၢ်ပှဲၤ, တုၤအဟဲကိးက့ၤပှၤတစုန့ၣ်တက့ၢ်. မ်ယွၤဆိၣ်ဂ့ၤသုကိးဒံကနီၢ်ဂၤဒဲးတက့ၢ်. အၤမ့ၣ်.